လွံၢ်အဆၢဖိခံတဲဝဲဒၣ်ဒ်အံၤ, သ့ၣ်နီၣ်ထီၣ်က့ၤနတၢ်အိၣ်ဖှိၣ်လၢနပှ့ၤက့ၤအီၤ, နတၢ်န့ၢ်သါလၢနပှ့ၤက့ၤအီၤ, နကစၢၢ်စံယိၣ်လၢနအိၣ်နဆိးတ့ၢ်လၢအပူၤန့ၣ်တက့ၢ်. ထါစံးထီၣ်ပတြၢၤ 74 အဆၢဖိ 2, သ့ၣ်နီၣ်ထီၣ်က့ၤနတၢ်အိၣ်ဖှိၣ်နပှ့ၤက့ၤအီၤ, သ့ၣ်နီၣ်ထီၣ်က့ၤနတၢ်န့ၢ်သါ. အဃိဒီး ပစံးဘျုးကစၢ်ယွၤ ခီဖျိကစၢ်ယ့ၣ်ၡူးခရံာ်, ဒီးကစၢ်ယ့ၣ်ၡူးက့ၤထီၣ်ဆူမူခိၣ်, ပာ်လီၤတဲာ်န့ၢ်ပဝဲပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ် တၢ်န့ၢ်သါ, တၢ်န့ၢ်သါလၢမ့ၢ်တၢ်အိၣ်ဖှိၣ် လၢပကမူဘၣ်လၢအပူၤ, ပကမၤသကိးဘၣ်တၢ်လၢအပူၤ, ဒီးပကဘူၣ်ထီၣ်ဘါထီၣ်စံးဘျုးစံးထီၣ်မၤလၤမၤကပီၤဘၣ်အဃိန့ၣ်လီၤ. ဒီးတနံၤညါအံၤ စံးဘျုးဘၣ်ထံဂၤနံၤတၢ်အိၣ်ဖှိၣ် ဒ်ပတဲတ့ၢ်လၢမုၢ်ကၢၢ် ပတၢ်ဒုးသ့ၣ်ညါလိာ်သကိးပသးန့ၣ်, အိၣ်ဒီးတၢ်ဆၢကတီၢ်ဂ့ၤ, အိၣ်ဒီးတၢ်ဆၢကတီၢ်လၢအကြၢးဝဲဘၣ်ဝဲ, ဒီးတူၢ်လိာ်မုာ်ကဝီၤ, ခၢၣ်သးကရံၣ်သူးကဝီၤ လၢတၢ်ခဲအံၤအိၣ်သကိးဘၣ်အီၤအံၤန့ၣ်လီၤ. ပသးခုလီၤ. ဒီးလၢပတၢ်ဟဲအိၣ်သကိးဘၣ်အပူၤန့ၣ် ပဒိးန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ်စ့ၢ်ကီးလၢ ပကဟ့ၣ်ခီဟ့ၣ်နီၤ စံၣ်တဲရၤလီၤကစၢ်ယွၤအကလုၢ်ကထါတၢ်မ့ၢ်တၢ်တီစ့ၢ်ကီးအံၤန့ၣ်လီၤ. ယွၤပှၤဂီၢ်မုၢ် ဆၢဂ့ၤဆၢဝါဘၣ်ပှၤလၢအဲၣ်ကစၢ်ယွၤ, ဆၢဂ့ၤဆၢဝါဘၣ်ပှၤလၢအသုးဘူးအသးဆူကစၢ်ယွၤအဂီၢ်ထံး, ဆၢဂ့ၤဆၢဝါဘၣ်ပှၤလၢအဃုယွၤလၢအသးဒီဖျၢၣ်. လံာ်စီဆှံတဲဘၣ်ပှၤ မ့မ့ၢ်ယဲဒၣ်ယသုးဘူးယသးဆူယွၤအအိၣ်န့ၣ် ဂ့ၤဝဲလၢယဂီၢ်လီၤ. ယပာ်ယတၢ်သန့ၤလီၤလၢယွၤအပူၤ, ဒ်သိးဒီးယကစံၣ်တဲၤတဲလီၤအတၢ်မၤတဖၣ်လီၤ. မ့မ့ၢ်ယဲဒၣ်ယသုးဘူးယသး လံာ်ထါစံးထီၣ်ပတြၢၤ 73 အဆၢဖိ 28, တနွံဘၣ်တနွံန့ၣ် ယနာ်လၢသုဝဲသ့ၣ်တဖၣ်, သုကမ့ၢ်ပှၤလၢသုးဘူးထီၣ်အသးလၢ ကစၢ်ယွၤခီဖျိတၢ်ဟဲဘါသကိးယွၤလၢတၢ်အိၣ်ဖှိၣ်အပူၤန့ၣ်လီၤ. ဒီးအဝဲအံၤန့ၣ်မ့ၢ်တၢ်ဂ့ၤလီၤ. ယဲဒၣ်ယသုးဘူးယသးဆူယွၤအအိၣ်န့ၣ် ဂ့ၤဝဲလၢယဂီၢ်လီၤ. မ့မ့ၢ် ဖဲထါစံးထီၣ်ပတြၢၤ 73 အဆၢဖိ 27 န့ၣ်, မ့ၢ်ပှၤလၢအိၣ်ယံၤဒီးယွၤန့ၣ် တုၤဝဲလၢတၢ်ဟးဂီၤလီၤ. တၢ်သုးဘူးသးလၢယွၤမ့ၢ်တၢ်အဂ့ၤလီၤ. တၢ်ဃုထံၣ်န့ၢ်က့ၤ တၢ်ဃုကစၢ်ယွၤ, လံာ်ထါစံးထီၣ်ပတြၢၤ 40 အဆၢဖိ 16, စံးထီၣ်ပတြၢၤ 40 အဆၢဖိ 16 တဲဒ်အံၤ, မ့မ့ၢ်ကယဲၢ်ပှၤလၢအဃုယွၤန့ၣ်, မ်အသူၣ်ခုသးခု သူၣ်ဖှံသးညီလၢအပူၤတံၢ်ဃီတက့ၢ်. ပှၤလၢအအဲၣ်ဒိးနမံၤန့ၣ်, မ်အစံးယွၤအမံၤ, မ်အဘၣ်တၢ်ပာ်ထီၣ်ထီန့ၣ်တက့ၢ်. ပှၤလၢအဃုယွၤ, ပှၤလၢအသုးဘူးသးဆူယွၤအအိၣ်, မ့ၢ်တၢ်ဂ့ၤ မ့ၢ်တၢ်သးခုလီၤ. မ့မ့ၢ်လံာ်ထါစံးထီၣ်ပတြၢၤ 34 အဆၢဖိ 10 တဲဒ်အံၤ, မ့ၢ်ပှၤလၢအဃုယွၤန့ၣ် တၢ်အဂ့ၤလၢအတဒိးန့ၢ်ဘၣ်န့ၣ် တအိၣ်ဘၣ်နီတမံၤဘၣ်. ပလိၣ်ဘၣ်တၢ်အဂ့ၤလီၤ. တၢ်အဂ့ၤန့ၣ် ပကဒိးန့ၢ်ဘၣ်အီၤ ကစၢ်တဲဘၣ်ပှၤလၢဘၣ်ဃုဒၣ်လဲာ်, ပဘၣ်ဃုကစၢ်ယွၤလီၤ. မ့ၢ်ပှၤလၢအဃုယွၤန့ၣ် တၢ်အဂ့ၤလၢတဒိးန့ၢ်ဘၣ် တအိၣ်ဘၣ်နီတမံၤဘၣ်. ဆၢဂ့ၤဆၢဝါ သးခု ဒီးတၢ်အိၣ်ဖှိၣ်အံၤ လၢအိၣ်ဒီးဖိလံၤသ့ၣ်တဖၣ် တနွံဘၣ်တနွံ သုးဘူးသးလၢယွၤအအိၣ်လၢသရိာ်စိမိၤ, ဃုထံၣ်န့ၢ်က့ၤ တၢ်ဘျုးတၢ်ဖှိၣ်လၢအလီၢ်ပစိာ်မဲာ်ညါ လၢသရိာ်စိမိၤအဃိန့ၣ်လီၤ. တနံၤညါအံၤတၢ်ကစီၣ် လၢယအဲၣ်ဒိးဟ့ၣ်ခီဟ့ၣ်နီၤအံၤန့ၣ် မ့ၢ်ဒၣ်ဒ်မုၢ်ကၢၢ်လံာ်စီဆှံလၢတၢ်ဖးထီၣ်န့ၢ်ပှၤအသိးန့ၣ်လီၤ. မ့ၢ်ပတိၢ်န့ၢ်စ့ၢ်ကီးဧါ. လံာ်စီဆှံလၢတၢ်ဖးထီၣ်န့ၢ်ပှၤန့ၣ် အိၣ်ဝဲဒၣ်လၢလံာ်ဒၣ်လဲာ်, လံာ်လူၤကၣ်အဆၢဒိၣ် 22 အဆၢဖိ 19 ဒီး 20 န့ၣ်လီၤ. လံာ်လူၤကၣ်အဆၢဒိၣ် 22 အဆၢဖိ 19 ဒီး 20 န့ၣ် တဲဝဲဒၣ်ဒ်အံၤ, ပှၤတနီၤတိၢ်န့ၢ်ကဘၣ်လၢ တနီၤဒုး တနီၤလၢၤဘၣ်. အဃိဒီး ယကဒုးသ့ၣ်နီၣ်ဒီးတဝီလီၤ. လူၤကၣ် 22:19, 20 တဲဝဲဒၣ်ဒ်အံၤ, ဟံးန့ၢ်ကိာ် စံးထီၣ်ပတြၢၤတၢ်အဘျုးအဖှိၣ်, စိာ်ဘျဲးဝဲ, ဟ့ၣ်နီၤလီၤတၢ်ဆူအပျဲၢ်အဘီၣ်တဖၣ်အအိၣ်, ဒီးစံးဝဲဒၣ်, အဝဲအံၤမ့ၢ်ယနီၢ်ခိ လၢအဘၣ်လီၤကလၢလၢသုဂီၢ်လီၤ. မၤတၢ်အံၤလၢသုသ့ၣ်နီၣ်ထီၣ်က့ၤယၤအဂီၢ်န့ၣ်တက့ၢ်. အီၣ်တၢ်လၢဟါအီၣ်ဝံၤဒီး ဟံးန့ၢ်လီခီဒ်န့ၣ်အသိးစ့ၢ်ကီးဒီးစံးဝဲဒၣ်, လီခီအံၤ မ့ၢ်တၢ်အၢၣ်လီၤအသီ လၢအဘၣ်ဃးဒီးယသွံၣ် လၢအဘၣ်တၢ်ဂၢ်လီၤလၢသုဂီၢ်န့ၣ်လီၤ. အဝဲအံၤန့ၣ် မ့ၢ်တနံၤညါအံၤတၢ်ဂ့ၢ်လၢယကဟ့ၣ်ခီဟ့ၣ်နီၤလီၤ. ဒီးတၢ်ဂ့ၢ်မိၢ်ပှၢ်အံၤန့ၣ်မ့ၢ်ဝဲဒၣ်, မၤတၢ်အံၤ လၢသုသ့ၣ်နီၣ်ထီၣ်က့ၤယၤအဂီၢ်, မၤတၢ်အံၤ, မတၤတဂၤလၢတဲဝဲဒၣ်လၢမၤလဲၣ်, ပဘၣ်မၤလဲၣ်, ပှၤလၢအတဲတၢ်န့ၣ်မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်လီၤ. မၤတၢ်အံၤတၢ်အံၤန့ၣ်မ့ၢ်မတၤလဲၣ်, မ့ၢ်လီခီ, ဒီးကိၣ်တအိၣ်ဘၣ်ဒီးကိၣ်မံၣ်ဘၣ်, လၢအဘၣ်ဖျါဒီးကိၣ်အံၤန့ၣ် မ့ၢ်ပကစၢ်ယ့ၣ်ၡူးခရံာ်အသွံၣ် လၢအဘၣ်လီၤကလဲလၢသုဂီၢ်, စပံးထံန့ၣ် မ့ၢ်တၢ်အၢၣ်လီၤအီလီၤအသီလၢအမ့ၢ်တၢ်သွံၣ်လၢကစၢ်ယ့ၣ်ၡူးအသွံၣ်န့ၣ်လီၤ. မၤတၢ်အံၤ အဝဲအံၤန့ၣ် ပဝဲပှၤခရံာ်ဖိသ့ၣ်တဖၣ် တစိၤဘၣ်တစိၤ, တဆီဘၣ်တဆီ, တုၤလၢပစိၤဆၢကတီၢ်အံၤန့ၣ်, တၢ်လၢကစၢ်ယ့ၣ်ၡူးစံးဝဲဒၣ်လၢမၤ မၤတၢ်အံၤန့ၣ် မ့ၢ်ဝဲဒၣ်ပဝဲခရံာ်ဖိသ့ၣ်တဖၣ်, ဒီးပပာ်အီၤလၢတၢ်မၤလိာ်အံၤန့ၣ် မ့ၢ်လုၢ်လၢ်, လုၢ်လၢ်လၢအစီဆှံကတၢၢ် လၢပှၤခရံာ်ဖိသ့ၣ်တဖၣ်အလုၢ်အလၢ်ကျါန့ၣ်လီၤ. လၢမ့ၢ်တၢ်အီၣ်ခိၣ်အီစပံးထံအလုၢ်အလၢ်န့ၣ်လီၤ. တၢ်လၢတၢ်အီၣ်ခိၣ်အီစပံးထံအလုၢ်အလၢ်အံၤန့ၣ် ဘၣ်တၢ်ကိးအီၤလၢတၢ်ကတိၤဝဲဒၣ်သၢဖျၢၣ်သၢမံၤ, တၢ်ကိးအီၤတၢ်ကတိၤတၢတဖျၢၣ်အံၤန့ၣ် ကစၢ်ဟးတၢ်အီၣ်, Lord's Supper, ကစၢ်ဟးတၢ်အီၣ်, တၢ်ကတိၤခံဖျၢၣ်တဖျၢၣ်အံၤန့ၣ် Eucharist မ့ၢ်ဝဲဒၣ်တၢ်စံးဘျုးစံးထီၣ်ပတြၢၤက့ၤ, ဒီးတၢ်ကတိၤသၢဖျၢၣ်တဖျၢၣ်အံၤန့ၣ်မ့ၢ်ဝဲဒၣ် Holy Communion, အဝဲအံၤန့ၣ်မ့ၢ်ဝဲဒၣ် လုၢ်လၢ်စီဆှံလၢမ့ၢ်မၤတၢ်အံၤ, လၢစိၤခီၣ်ထံးန့ၣ် ဖဲကစၢ်ယ့ၣ်ၡူးခရံာ် မၤလိာ်အပျဲၢ်အဘီၣ်ဝံၤ တဲဝဲဒၣ်, တုၤယအီၣ်ဒီး ဒီးသုအသီတဘျီလၢယပၢ်အဘီအမုၢ်ပူၤလီၤ. အဝဲန့ၣ်ဟးတၢ်အီၣ်လၢခံကတၢၢ်လီၤ. ဖဲစိၤခီၣ်ထံးပှၤခရံာ်ဖိသ့ၣ်တဖၣ် စီၤပီလူးစိၤအံၤန့ၣ် သူဝဲဒၣ်တၢ်ကတိၤလၢမ့ၢ်ဟးတၢ်အီၣ်လီၤ. ဖဲဒီးအနံၣ် 50 တီၢ်ပူၤအံၤန့ၣ် ခရံာ်နံၣ် 50 တီၢ်ပူၤန့ၣ် ဘၣ်ဆၣ်လၢခံန့ၣ် တၢ်ဆိးကါဝဲဒၣ်တၢ်ကတိၤလၢမ့ၢ် Eucharist ကျၢၢ်ပၢဝဲဒၣ်ဖဲ နံၣ်ကယၤတၢဒီးနံၣ်ကယၤခံန့ၣ် ပှၤလၢဆိးကါသူဝဲဒၣ် လၢ Eucharist အတၢ်ကတိၤအံၤန့ၣ် မ့ၢ်ဝဲဒၣ်ပၢ်ဖးဒိၣ်သ့ၣ်တဖၣ် မ့ၢ်ပကနၢ်ဟူဘူးသ့ၣ်သ့ၣ်သ့ Ignatius မ့ၢ်ဂ့ၤ Justin Martyr မ့ၢ်ဂ့ၤ သူက့ၤဝဲဒၣ်တၢ်ကတိၤလၢမ့ၢ် Eucharist လၢမ့ၢ်စံးဘျုးစံးထီၣ်ပတြၢၤတၢ်အဘျုးအဖှိၣ် လံာ်စီဆှံတဲဒၣ်လၢ ဟံးန့ၢ်ကိၣ်ဒီးစံးထီၣ်ပတြၢၤတၢ်အဘျုးအဖှိၣ် တၢ်သူဝဲဒၣ် Eucharist အတၢ်ကတိၤန့ၣ် ဆီဘၣ်ဆီ ဆီဘၣ်ဆီ ဆိးကါဝဲဒၣ် တုၤလၢအခဲအံၤဒၣ်လဲာ် Eucharist အတၢ်ကတိၤအံၤန့ၣ် လၢရိမ့ၤ Catholic အတၢ်ဘူၣ်တၢ်ဘါန့ၣ် သူန့ၢ်ဝဲဒၣ်တၢ်ကတိၤလၢမ့ၢ် Eucharist အတၢ်ကတိၤန့ၣ် ဘၣ်ဆၣ်တုၤမ့ၢ်လၢခရံာ်နံၣ် 1500 ဃၣ်ဃၣ်န့ၣ် Martin Luther reform က့ၤ တၢ်အိၣ်ဖှိၣ် မၤသီထီၣ်က့ၤတၢ်အိၣ်ဖှိၣ်အံၤန့ၣ် ဆိးကါဝဲဒၣ်တၢ်ကတိၤလၢမ့ၢ် Holy Communion တၢ်ရ့လိာ်မုာ်လိာ်လၢအစီဝဲဆှံဝဲန့ၣ်လီၤ. အဃိဒီးပဝဲလၢမ့ၢ် Protestant ဘျၢထံခရံာ်ဖိသ့ၣ်တဖၣ်အံၤန့ၣ် ပဆိးကါက့ၤတၢ်ကတိၤလၢမ့ၢ် Holy Communion ယဘၣ်ကွၢ်လၢပလံာ်လၢ တၢ်ကွဲးက့ၤအီၤလၢမုၢ်နံၤလီၤဆီမ့ၢ်ဂ့ၤန့ၣ် တၢ်ဆိးကါက့ၤလၢမ့ၢ် Holy Communion လီၤ. တၢ်ဆိးကါလၢ Eucharist လၢၤဘၣ်, တၢ်ဆိးကါက့ၤလၢ the Lord's Supper လၢၤဘၣ်. ဒ်လဲၣ်ဒ်လဲၣ်အံၤန့ၣ် တၢ်အံၤန့ၣ် ပတဲအတၢ်ဂ့ၢ်လၢတၢ်ဟဲတဆီဘၣ်တဆီအဂ့ၢ်န့ၣ်လီၤ. တၢ်ရ့လိာ်မုာ်လိာ်လၢအစီဝဲဆှံဝဲန့ၣ်လီၤ. ဒီးဘၣ်ဃးဒီးလုၢ်လၢ်စီဆှံန့ၣ် ပဝဲပှၤခရံာ်ဖိ တုၤလၢပဝဲပှၤခရံာ်ဖိန့ၣ်မ့ၢ်ဒၣ် ပစံးလၢမ့ၢ်ပှၤလၢအစူၢ်က့ၤနာ်ကစၢ်ယ့ၣ်ၡူးခရံာ်, ဒ်မ့ၢ်သးသမူတၢ်အုၣ်က့ၤခီၣ်က့ၤလီၤ. ပှၤခရံာ်ဖိ, ဒီးတၢ်ကတိၤလၢပှၤခရံာ်ဖိအံၤန့ၣ် ပတဲလၢပှၤခရံာ်ဖိ ခရံာ်ဖိလီၤ. ပဝဲပှၤခရံာ်ဖိလီၤ. ပှၤမ့ၢ်သံကွၢ်ဘၣ် သုပှၤခရံာ်ဖိတၢ်ကတိၤပှၤခရံာ်ဖိအံၤန့ၣ် စးထီၣ်ဆံးလဲၣ်. ပစံးဆၢအီၤ ကြၢးဘၣ် ဒီးကဘၣ်ဘၣ်. မ့ၢ်ပစံးဆၢအီၤဘၣ်ယၤ ဘၣ်လီၤ. အဝဲအံၤန့ၣ် ပမ့ၢ်တဲဘၣ်သုလၢဘၣ်လီၤ, အိၣ်ဝဲဒၣ်လၢလံာ်စီဆှံပူၤ, လၢလံာ်မၤတၢ်အဆၢဒိၣ် 11 န့ၣ်, လံာ်မၤတၢ်အဆၢဒိၣ် 11 ပူၤအံၤန့ၣ် ပကထံၣ်ဘၣ်လၢဖဲန့ၣ်န့ၣ် ပှၤစူၢ်က့ၤနာ်ကစၢ်ယ့ၣ်ၡူးခရံာ်တဖၣ်န့ၣ် ပှၤကိးလၢပှၤခရံာ်ဖိအဆိကတၢၢ်လီၤ. ဖဲကစၢ်ယ့ၣ်ၡူးခရံာ်ဒီးအပျဲၢ်အဘီၣ်ဆိအံၤန့ၣ် ပှၤတကိးလၢပှၤခရံာ်ဖိဒံးဘၣ်. ဘၣ်ဆၣ်ဖဲကစၢ်ယ့ၣ်ၡူးက့ၤထီၣ်, ကစၢ်သမူထီၣ်က့ၤဝံၤလီၤက့ၤအပျဲၢ်အဘီၣ်တဖၣ် မၤတၢ်သးခုဒီးပှၤစူၢ်က့ၤနာ်က့ၤတၢ် တၢ်အိၣ်ဖှိၣ်အိၣ်ဒီး ဝံၤမးန့ၣ်ဒီး ဖဲန့ၣ်န့ၣ် တၢ်ကိးပှၤလၢအစူၢ်က့ၤနာ်က့ၤတၢ်ဖိသ့ၣ်တဖၣ်လၢ ပှၤခရံာ်ဖိန့ၣ်လီၤ. ဖဲလံာ်မၤတၢ်အဆၢဒိၣ် 11 အဆၢဖိ 26 န့ၣ်, ဒီးတၢ်မၤအသးလၢပှၤတဖၣ်န့ၣ် အိၣ်ဖှိၣ်ရိဖှိၣ်လၢတၢ်အိၣ်ဖှိၣ်အသိးတနံၣ်ညါ, ဒီးသိၣ်က့ၤသီက့ၤပှၤဂီၢ်မုၢ်အါဂၤလီၤ. ဒီးအပျဲၢ်အဘီၣ်ဘၣ်တၢ်ကိးဆိအီၤလၢပှၤခရံာ်ဖိလၢအၤတံၤအီၣ်ပူၤလီၤ. ပှၤခရံာ်ဖိ မ့ၢ်ခရံာ်ဖိ ပှၤခရံာ်ဖိအံၤန့ၣ် ဘၣ်တၢ်ကိး ပှၤလၢအဆိကတၢၢ်စးထီၣ်ဖဲလဲၣ် လၢအၤတံၤအီၣ်အံၤန့ၣ်လီၤ. ဒီးလၢခံက့ၤန့ၣ် ပှၤခရံာ်ဖိ, ပှၤခရံာ်ဖိတုၤလၢခဲအံၤန့ၣ် ပှၤခရံာ်ဖိ, တဘျီဒီးကဲထီၣ်လၢပှၤရံၣ်ဖိ, ဘၣ်ဆၣ်န့ၣ် ပှၤခရံာ်ဖိ, တၢ်ကိးပှၤ ပှၤခရံာ်ဖိ ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်န့ၣ်လီၤ. ဒီးပှၤခရံာ်ဖိ ဖဲန့ၣ်အခါအံၤန့ၣ် ကရူၢ်ကရၢ တအိၣ်လၢအလီၤဆီလိာ်သးဒံးဘၣ်. မ့ၢ်ဒၣ်ကစၢ်ယ့ၣ်ၡူးခရံာ်တဂၤဃီ, ဒီးတၢ်အိၣ်ဖှိၣ်, ဒီးတၢ်အိၣ်ဖှိၣ်တၢ်ဖံးသကိးမၤသကိးန့ၣ်လီၤ. တစိၤဘၣ်တစိၤအံၤန့ၣ် တၢ်အိၣ်ဖှိၣ် အတၢ်နၢ်ပၢၢ်ဘၣ်ဃးဒီး ဘူၣ်စီဆှံန့ၣ် တကးဘၣ်အံၤန့ၣ် တုၤဒၣ်လၢ အယွၤဂ့ၢ်ပီညါပာ်အီၤလံာ်စီဆှံန့ၣ် ဟဲနုာ်လီၤဝဲဒၣ် ဒီး မ့မ့ၢ်လၢ Roman Catholic သ့ၣ်တဖၣ်အံၤန့ၣ် တဲဝဲဒၣ်လၢ တုၤမ့ၢ်ကိးဒီးစပံးထံန့ၣ် ဖဲလၢသရၣ်ဒိၣ် ဘါထုကဖၣ်ဆိၣ်ဂ့ၤဝဲအံၤန့ၣ် ကိးဒီးအံၤန့ၣ် ကဲထီၣ်က့ၤပကစၢ်ယ့ၣ်ၡူးခရံာ်အညၣ်နီၢ်နီၢ်, ဒီးသွံၣ်န့ၣ်မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်အသွံၣ်နီၢ်နီၢ်န့ၣ်လီၤ. အဝဲအံၤန့ၣ် Roman Catholic မ့ၢ်ဂ့ၤ Orthodox မ့ၢ်ဂ့ၤ အိၣ်ဒီးအတၢ်ဆိကမိၣ်အတၢ်နာ် ဘၣ်ဃးခရံာ်ယွၤကဘၣ်တၢ်ဂ့ၢ်န့ၣ်လီၤ. တုၤမ့ၢ်လၢ သရၣ်ဒိၣ်ဘါထုကဖၣ်အံၤန့ၣ် ကဲထီၣ်ဝဲဒၣ်လၢယ့ၣ်ၡူး ကစၢ်ယ့ၣ်ၡူးခရံာ်အသွံၣ်အညၣ်နီၢ်နီၢ်လီၤ. တၢ်နာ်ဒ်အံၤန့ၣ် တၢ်ကိးဝဲဒၣ်လၢ transubstantiation ကဲထီၣ်နီၢ်နီၢ်လီၤ. အဃိဒီးလၢအပူၤကွံာ် Roman Catholic အတၢ်အိၣ်ဖှိၣ်အပူၤန့ၣ် ကိးဒီးစပံးထံလၢ တၢ်အီၣ်အူပျဲၢ်သ့ၣ်တဖၣ်န့ၣ် တၢ်တတၢကွံာ်အီၤဘၣ်. တၢ်ပာ်အီၤလၢအလီၢ်လီၤဆီတီတီ ဒီးတၢ်ပာ်အီၤလီၢ်ဆီတီတီအံၤန့ၣ် တုၤမ့ၢ် ပှၤလၢအတဟဲအီၣ်ဘၣ်ကိးဒီးစပံးထံတဖၣ်အံၤန့ၣ် လၢကဟဲပာ်ဝဲဒၣ် တၢ်ညၣ်ဒီးတၢ်သွံၣ်လၢအိၣ်တီၢ်ဝဲဒၣ်တဖၣ်အံၤအဂီၢ်န့ၣ်လီၤ. ခီဖျိလၢ တၢ်နာ်လၢ ဆီလဲက့ၤဆူကစၢ်ယ့ၣ်ၡူးခရံာ်အသွံၣ်ဒီးအညၣ်နီၢ်နီၢ်အဃိန့ၣ်လီၤ. ဘၣ်ဆၣ်ပဝဲလၢမ့ၢ် ဘျၢထံခရံာ်ဖိသ့ၣ်တဖၣ် တၢ်ဂ့ၢ်အံၤန့ၣ် မ့ၢ်ဒၣ်လၢ တၢ်ဒိလီၤအီၤလၢယ့ၣ်ၡူး ကစၢ်ယ့ၣ်ၡူးခရံာ်အသွံၣ်ဒီးအညၣ်နီၢ်နီၢ်, ဒီးဖဲပဟံးန့ၢ်အီၣ်ကိးဒီးစပံးထံဆၢကတီၢ်အံၤန့ၣ် ပအိၣ်ဒီးတၢ်နာ်နီၢ်နီၢ်လၢ ကစၢ်ယ့ၣ်ၡူးခရံာ်အိၣ်ဒီးပသိးပကျါ လၢတၢ်ရဲၣ်တၢ်ကျဲၤအံၤအပူၤန့ၣ်လီၤ. အဃိဒီးအဝဲအံၤန့ၣ် မ့ၢ်တၢ်လၢအပာ်ထွဲဒီးလုၢ်လၢ်စီဆှံ, ဒီးအတၢ်မၤအသး တကတီၢ်ဘၣ်တကတီၢ်အဂ့ၢ်လီၤ. ဒ်လဲၣ်ဒ်လဲၣ်အံၤန့ၣ် အဝဲအံၤန့ၣ် မ့ၢ်ဒၣ်ပှၤကညီအတၢ်ဆိကမိၣ်ဒီးနၢ်ပၢၢ်လၢတၢ်ဂ့ၢ်တခါအံၤအဖီခိၣ်လီၤ. မ့ၢ်နာ်က့အံၤန့ၣ် တၢ်ဂ့ၢ်နီၢ်နီၢ်လၢတၢ်ဂ့ၢ်တခါအပူၤအံၤန့ၣ် မ့ၢ်တၢ်လၢကစၢ်ယ့ၣ်ၡူးခရံာ် မၤလိာ်ဝဲဒၣ်လၢမၤအီၤ, ဒီးတၢ်လၢသုမၤအီၤအံၤန့ၣ် မၤအီၤလၢသုသ့ၣ်နီၣ်ထီၣ်က့ၤယၤအဂီၢ်. တနံၤညါအံၤတၢ်ဂ့ၢ်မိၢ်ပှၢ်အံၤန့ၣ် မၤတၢ်အံၤလၢသုသ့ၣ်နီၣ်ထီၣ်က့ၤယၤအဂီၢ်န့ၣ်တက့ၢ်. တၢ်ဆၢကတီၢ်တၢ်အဂ့ၢ်လၢကစၢ်ယ့ၣ်ၡူးခရံာ် စံးဘၣ်အပျဲၢ်အဘီၣ်လၢ မၤတၢ်အံၤလၢသုသ့ၣ်နီၣ်ထီၣ်က့ၤယၤအဂီၢ်အံၤန့ၣ် မ့ၢ်အဆၢကတီၢ်ဖဲလဲၣ်. အဝဲအံၤန့ၣ် ပကစံးလၢမ့ၢ်တၢ်ဆၢကတီၢ်လၢခံကတၢၢ် လၢဟီၣ်ခိၣ်ချၢ လၢကစၢ်ယ့ၣ်ၡူးခရံာ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်တၢ်မၤအသးလၢနွံလၢခံကတၢၢ်တနွံ, Holy Week, နွံလၢခံကတၢၢ်တနွံ လၢခံကတၢၢ်အတၢ်မူလၢဟီၣ်ခိၣ်ဖဲ မုၢ်လွံၢ်နံၤအဟါတၢ်မၤအသးန့ၣ်လီၤ. ကစၢ်ယ့ၣ်ၡူးအနွံလၢခံကတၢၢ်တနွံန့ၣ် တၢ်သ့ၣ်ညါအီၤဒ်မ့ၢ် Holy Week နွံစီဆှံ. တၢတသီအံၤန့ၣ် ကစၢ်ယ့ၣ်ၡူးဟဲနုာ်လီၤလၢဝ့ၢ်ယရူၤၡလ့ၣ် အါဂီၢ်မုၢ်ဒါလီၤထီလာ်မနုၤမတၤ, မ့မ့ၢ်လၢပဝဲပှၤခရံာ်ဖိသ့ၣ်တဖၣ်အံၤန့ၣ် ပညီနုၢ်န့ၢ်ဝဲဒၣ် ပှၤဒ်မ့ၢ်ထီလာ်မုၢ်နံၤ Palm Sunday, ဒီးမုၢ်တနံၤန့ၣ် မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်ဆိၣ်အၢဝဲဒၣ်ချၢၣ်ဒၢ ဒီးမၤကဆှီထီၣ်က့ၤတၢ်လုၢ်ဟံၣ်, မုၢ်ခံနံၤမုၢ်သၢနံၤန့ၣ်မ့ၢ်ကစၢ်ယ့ၣ်ၡူးခရံာ် အဝဲအတၢ်မူလၢခံကတၢၢ်န့ၣ် အဝဲစံၣ်တဲၤတဲကတိၤဒိဘၣ်ဃးဒီး တၢ်မၤလိာ်အဒိၣ်မ့ၢ်မတၤလဲၣ်, မုၢ်နံၤခံကတၢၢ်တၢ်ကမနုၤကမၤအသးလဲၣ်, မုၢ်ကမဲအကးတိၢ်ကးခံဘ့ၣ်, ဒီးပှၤမုၣ်ကနီၤ 12 ဂၤအဂ့ၢ်, မုၢ်ခံနံၤမုၢ်သၢနံၤတဲတၢ်ဂ့ၢ်သ့ၣ်တဖၣ်န့ၣ်, ဒီးမုၢ်လွံၢ်နံၤတနံၤလၢ တၢ်ဂ့ၢ်လၢပကစၢ်ယ့ၣ်ၡူးတဲဝဲဒၣ်လၢမၤတၢ်အံၤန့ၣ် မ့ၢ်မုၢ်လွံၢ်နံၤဒီးဟါဝဲန့ၣ်န့ၣ် နံၤဝဲန့ၣ် ကစၢ်ယ့ၣ်ၡူးမၢအပျဲၢ်အဘီၣ်သ့ၣ်တဖၣ်ကတဲာ်ကတီၤ တၢ်လၢပူၤလဲၤကပာ်အဂီၢ်, ကစၢ်ယ့ၣ်ၡူးသ့ဝဲဒၣ်အပျဲၢ်အဘီၣ်အခီ, သ့ဝဲဒၣ်အပျဲၢ်အဘီၣ်အခီ မၢအပျဲၢ်အဘီၣ်ကတဲာ်ကတီၤ တၢ်လၢပူၤလဲၤကပာ်အဂီၢ်, ဘၣ်မနုၤနွံအဝဲန့ၣ်န့ၣ် မ့ၢ်ဝဲဒၣ်ပူၤလဲၤကပာ်နွံ, အဃိဒီးကစၢ်ယ့ၣ်ၡူးအါမၢအပျဲၢ်အဘီၣ်တဖၣ်ကတဲာ်ကတီၤတၢ်ဝံၤန့ၣ် ဟံးန့ၢ်လီခီဟံးန့ၢ်ကိၣ်, ဒီးတဲဝဲဒၣ်တၢ်ဝဲအံၤန့ၣ် မ့ၢ်ဟါပတၢ်အီၣ်သကိးလၢခံကတၢၢ်လီၤ. ဟါအီၣ်သကိးလၢခံကတၢၢ်လီၤ. အီၣ်ဒၣ်ဒီးဝံၤဒီး လံာ်စီဆှံတဲလဲၤထီၣ်လၢကစၢၢ်သ့ၣ်စၤယံးအကျိၤလီၤ. ဒီးလဲၤထီၣ်ဒီးလၢကျဲဒီးတဲဝဲဒၣ်အပျဲၢ်အဘီၣ်, တဲဝဲဒၣ်အပျဲၢ်အဘီၣ်ဒ် တၢ်ကွဲးအသးစံးဝဲဒၣ်ဒ် ဒီးတၢ်ကကျီကွံာ်ဝဲဒၣ်ပှၤကွၢ်သိ, ဒီးသိတဖၣ်န့ၣ်ကလီၤပြံလီၤပြါဝဲလီၤ. ဒီးသုကသးဟးဂီၤလၢယဖိခဲလၢာ်ခဲဆ့လီၤ. ဖဲန့ၣ်စီၤပ့းတရူးတဲဝဲဒၣ် ကစၢ်ဧၢ, ပှၤမ့ၢ်သးဟးဂီၤသးဟးဂီၤဒီး ယတသးဟးဂီၤဘၣ်, ယတလီၤပြံလီၤပြါ စီၤပ့းတရူးတဲဘၣ်ကစၢ်ယ့ၣ်ၡူးန့ၣ်, ဒီးကစၢ်ယ့ၣ်ၡူးတဲအီၤ, ခဲမနၤခဲမနၤ, ဖးဖီမုၢ်ဝဲအံၤန့ၣ် တချုးဆီအိၣ်ဝဲနကသမၢယၤသၢဘျီ, တၢ်တနၤညါအံၤလီၤဖးဖီမုၢ်န့ၣ်. ဒီးဖဲန့ၣ်န့ၣ် လၢတၢ်လီၢ်တတီၤ ကိးထီၣ်ဝဲဒၣ်ပှၤသၢဂၤလီၤ. လၢမ့ၢ်ဝဲဒၣ်စီၤပ့းတရူး စီၤယၤကိာ်ဒီးစီၤယိၤဟၣ် လၢတၢ်လီၢ်တတီၤလၢမ့ၢ်က့ၤသစ့မနါ, လဲၤတုၤလၢက့ၤသစ့မနါအံၤန့ၣ်ဒီး မၢဝဲဒၣ် ပှၤသၢဂၤန့ၣ် အိၣ်ခိးဘၣ်စၢၤယၤဘ့ၣ် ယကလဲၤထီၣ်လၢယၤလၢတၢ်ထုကဖၣ်, ဒီးတၢ်တနၤန့ၣ်န့ၣ် နၤဝဲန့ၣ်န့ၣ် ပဖးလံာ်စီဆှံဒီးပသ့ၣ်ညါလၢကစၢ်ယ့ၣ်ၡူးတမံဘၣ်, မံတန့ၢ်ဘၣ်, အိၣ်တုၤလၢပှၤဟဲခိးတစုလီၤ. ဒီးအဝဲလဲၤလၢညါတတီၤလၢက့ၤသစ့မနါန့ၣ် ဘါထုကဖၣ်လီၤ. ဘါထုကဖၣ်စံးဝဲဒၣ်, ကစၢ်ဧၢ, လီခီန့ၣ်ခးဒိၣ်မးလီၤ. လဲၤပူၤကွံာ်ယၤမ့ၢ်သ့, မ်အလဲၤပူၤကွံာ်ယၤ. လီခီဝဲအံၤ, လီခီဝဲအံၤ, ယၢထီၣ်ဝဲဒၣ်တၢ်အသွံၣ် လီခီဝဲအံၤန့ၣ်, သွံၣ်လၢယကဘၣ်ယွၤလီၤအံၤန့ၣ်, လဲၤပူၤကွံာ်ယၤမ့ၢ်သ့, မ်လဲၤပူၤကွံာ်ယၤ. လဲၤဘါထုကဖၣ် ကျါလီၤမဲာ်ဘါထုကဖၣ်တီၤလၢက့ၤသစ့မနါ, ဟဲက့ၤဒီး ကွၢ်ဝဲဒၣ်ပှၤသၢဂၤန့ၣ် ပှၤသၢဂၤစီၤပ့းတရူး တဲဝဲဒၣ်လၢ သးတလီၤပျံလီၤပြါဘၣ်ပှၤမံ သးဟးတၢ်သးဟးဝး, စီၤပ့းတရူးပှၤခံဂၤမံဝဲဒၣ်ဃၢဃၢဃၢ, မံလီၤ, မံလီၤနီၤ, မ့ၢ်အီၣ်တၢ်အါအီတၢ်အါဘၣ်သ့ၣ်ညါဘၣ်နီၤ, ဟဲက့ၤ မံသၢဂၤလၢာ်န့ၣ် မံတသ့, ဒီးကစၢ်တဲဒၣ်အါ, သုဆိၣ်သီလီၤယၤ တကဲဘၣ်ဧါ. ဒီးကစၢ်ယ့ၣ်ၡူးလဲၤထီၣ်ဒီးဘါထုကဖၣ်ဒီးတဝီတဲဝဲဒၣ်, ကစၢ်ဧၢ, လီခီအံၤန့ၣ် လဲၤပူၤကွံာ်ယၤမံတသ့ဘၣ်အီၤန့ၣ် တလိၣ်ဘၣ်, မ်ကမ့ၢ်ဖဲဒၣ်နသးတက့ၢ်. ဟဲက့ၤကွၢ်ဒီး မံဒၣ်နံၤလီၤလီၤလီၤ. ပှၤလၢတဲဝဲဒၣ်ကသံဂ့ၢ်ကမူဂ့ၢ်, တလီၤပျံၤလီၤပြါဘၣ်န့ၣ်, လၢကစၢ်အီၤဒ်ဘါထုကဖၣ်လဲၤလၢဒီး မံ ဒီးဘါထုကဖၣ်ဝဲဒၣ်က့ၤလီၤတဲဒၣ်, အါ ပှၤဝဲဒၣ်ကျဲၤလၢအံၤန့ၣ် တလီၤဆီလၢၤဘၣ်, မံဃီ, မံဃီ မံဃီနီၤ. ဘၣ်ဆၣ်ဒီးတယံာ်ဘၣ်အံၤန့ၣ်, ပှၤလၢကဟ့ၣ်လီၤယၤ, လၢ ပှၤလၢကဟ့ၣ်လီၤယၤတဂၤအံၤန့ၣ် အဆၢကတီၢ်ဘူးထီၣ်လံ, ကဟ့ၣ်လီၤကွံာ်ယၤဆူပှၤတၢ်ဒဲးဘးဖိအစုပူၤန့ၣ်လီၤ. ဖဲန့ၣ်ဒီးပကတဲမးလၢ ရိမ့ၤ သုးမုၢ်သံၣ်ဘိဒီးစီၤယူဒၤအံၣ်စကၤရိၤန့ၣ် ဟဲဒီးဖီၣ်ထီၣ်ဝဲဒၣ် ကစၢ်ယ့ၣ်ၡူးခရံာ်န့ၣ်လီၤ. ဒီးတၢ်တနာ်ဝဲန့ၣ် ဖးဖီမုၢ်န့ၣ် ပအိၣ်လၢပထံပကီၢ်အံၤ တုၤမ့ၢ်လၢမုၢ်ဘူၣ်ပဝဲန့ၣ် ဆီအိၣ်အိၣ်လီၤ. တၢ်တနာ်န့ၣ် အဖးဖီမုၢ်န့ၣ် တုၤပှၤဖီၣ်ဝဲဒၣ် ကစၢ်ယ့ၣ်ၡူးခရံာ်န့ၣ် စီၤပ့းတရူးအံၤန့ၣ် ပသ့ၣ်ညါလီၤ. အဝဲန့ၣ် ဘူၣ်ထီၣ်ဂဲၤဒီး ပှၤဟဲဖီၣ်ကစၢ်ယ့ၣ်ၡူးခရံာ်ဒီး အဝဲမ့ၢ်နီၢ်သး မ့ၢ်ပျီၢ်သး ဟူထီၣ်ဒီဒီး ကျီညါပှၤအနၢ်, ကျီညါပှၤအနၢ်ဒီး ကစၢ်တဲဘၣ်အီၤ, ပှၤလၢအစိာ်နးအံၤန့ၣ် ကသံလၢနးလီၤ. ထီထီၣ်ဝဲဒၣ် ပှၤအနၢ်န့ၣ် ဒီးပှၤဖီၣ်လီၤ. ဒီးစီၤပ့းတရူးန့ၣ် လဲၤသဃဲၤသဃဲၤဒီးကစၢ်ယ့ၣ်ၡူးခရံာ်လီၤ. ဘၣ်ဆၣ်အိၣ်ကွၢ်စိဃီၤလၢအယံၤလီၤ. ကွၢ်စိဃီၤပှၤဖီၣ်ပှၤသံကွၢ်ပှၤသဘံၣ်သဘုၣ် ဒီတဝီဒီတနံၤလီၤ. ဖဲန့ၣ်န့ၣ် ဂီၤခီန့ၣ်တၢ်အိၣ် အဝဲဆူမဲာ်အိၣ်ဒံးဒါဒီး ပှၤမုၣ်ကွၢ်တဲတဲဘၣ်အီၤ တမ့ၢ်ဘၣ်နၤလၢယထံၣ်နဟးဖီၣ်ပှၤလၢတၢ်ဖီၣ်ဝဲဒၣ်န့ၣ် ခံတမ့ၢ်ဧါ. နၤလီၤနဟးဖီၣ်ခံဒီယုၢ်ယထံလီၤ. စီၤပ့းတရူးတဲ မ့ၢ်ဘၣ်ယတသ့ၣ်ညါဘၣ်, စးထီၣ်လံ, ဆီအိၣ်အိၣ်လံ, တဝီ, ခံဝီသၢဝီန့ၣ်အီၤ, အဝဲအံၤန့ၣ်မ့ၢ်လီၤ, တၢ်လၢကစၢ်ယ့ၣ်ၡူးတဲဝဲန့ၣ်, ဆီတချုးအိၣ်အိၣ်သၢဝီဒံးဘၣ်န့ၣ် နကသမၢယၤလီၤ. မုၢ်ယဲၢ်နံၤအနံၤန့ၣ်, မုၢ်လွံၢ်နံၤအနၤလၢ ဟံးန့ၢ်လီခီဟံးန့ၢ်ကိၣ်အီၣ်တၢ်ဖးအီၣ်လၢခံကတၢၢ်အံၤန့ၣ်, မုၢ်လွံၢ်နံၤဒီတနၤညါအံၤန့ၣ် ဖျါလၢတၢ်တနာ်ဝဲန့ၣ် အဝဲတမံဘၣ်ဘၣ်. မုၢ်ယဲၢ်နံၤတၢ်ဖီၣ်တၢ်သမံသမိးလၢခံကတၢၢ်တၢ်စံၣ်ညီၣ်တၢ်မၤသ့အီၤ, မုၢ်ယဲၢ်နံၤဟါခီ တၢ်ပျၢ်ထီလၢ သ့ၣ်ဖျၢၣ်ထူၣ်စုညါအလိၤ, ဒီးဘၣ်တၢ်သ့ၣ်ညါဒ်မ့ၢ် Good Friday, မုၢ်ဃုနံၤမုၢ်အိၣ်ဘှံးနံၤ အဝဲဒၣ်ဂဲၤဆၢထၢၣ်သမူထီၣ်က့ၤန့ၣ်လီၤ.